နံၤလၢအဂ့ၤကိးဂၤဒဲး ဟါလၢအဂ့ၤကိးဂၤဒဲး. တၢ်ဘျုးဒိၣ်မးလီၤ. စံးဘျုးစံးဖှိၣ်ကစၢ်ယွၤလီၤ. အပူၤကွံာ်ပသရၣ်မုၣ် မုၢ်ခုၣ် တဲဝဲဒၣ်လၢဃုသီဟါခီန့ၣ် သုးဒူၣ်ဖိထၢဖိ ဒီးယက့ၤတဲယသရၣ်မုၣ်, ယသရၣ်မုၣ်တဲအၢ သးကမၢ ပှၤသးပှၢ်လၢဆှၢတၢ်ဘၣ်ယံာ်လံမး, သးကမၢထဲဖိသၣ်လီၤ. တၢ်ဆၢကတီၢ်ဘူၣ်ထီၣ်ဘူၣ်ထီၣ်လီၤ တၢ်သးမၤတချုးလၢၤဘၣ်. အဘျီဆၢကတီၢ်ကဘၣ်လီၤ ယတဲအီၤခဲမုၢ်ဆ့ၣ်န့ၣ် ပှၤအံးတၢ်တၢ်ကျဲၤလီၤ. အဝဲသးပ့ၤနီၣ်တဲဒၣ် မ့ၢ်ဧါ နတတဲယၤဘၣ်ဒီး နတတဲယၤဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. တဘျီဒီး ပအီၣ်အဆိကမိၣ်အါဘျီန့ၣ် ပသူၣ်ပ့ၤနီၣ်သးပ့ၤနီၣ်တၢ်စ့ၢ်ကီးလီၤမး. ဒ်လဲၣ်ဂ့ၤလဲၣ်ဂ့ၤန့ၣ် တဟါအံၤစံးဘျုးစံးဖှိၣ်ကစၢ်ယွၤဒိၣ်မး လၢဖိသၣ်သ့ၣ်တဖၣ် သရၣ်မုၣ်တချုးအဃိဒီး ယန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လီၤ လၢပကမၤလိကစၢ်ယွၤကလုၢ်ကထါစ့ၢ်ကီးလီၤမး. ကစၢ်ကလုၢ်ကထါန့ၣ်ဖျါဖဲလံာ် လူၤကၣ်အဆၢဒိၣ် 12, လူၤကၣ်အဆၢဒိၣ် 12 အဆၢဖိ 32 ပဖးဖဲအံၤလီၤ. ဘၣ်ဆၣ်ဒီးပမၤလၢဆူညါလီၤ. သိလၢအစၢ်တဖုဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ဘၣ်သုပာ်အသးလၢအကဟ့ၣ်သုလၢဘီဧိၤမုၢ်ဧိၤန့ၣ်လီၤ. သိလၢအစၢ်တဖုဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ဘၣ်သုပာ်အသးလၢကဟ့ၣ်သုလၢဘီဧိၤမုၢ်ဧိၤန့ၣ်လီၤ. တၢ်ဂ့ၢ်လၢပကမၤလိသကိးန့ၣ် မ့ၢ်ဝဲဒၣ်ဘီမုၢ်တၢ်ဆိၣ်ဂ့ၤအကျဲ, ဘီမုၢ်တၢ်ဆိၣ်ဂ့ၤအကျဲ. လံာ်စီဆှံလၢယဖးဒီးမုၢ်ကၢန့ၣ် ပမ့ၢ်ဖးဒီးတဆၢညါန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤအကျဲ လၢပကမၤန့ၢ်ဘၣ်အီၤ. ဘၣ်ဆၣ်သနာ်က့ဒီး အဝဲအံၤန့ၣ် တအိၣ်သူၣ်လီၤသးလၢဟီၣ်ခိၣ်ဘၣ်နီၤ. တအိၣ်သူၣ်အသးလၢကစၢ်ယွၤအဘီအမုၢ်အပူၤ, ခီဖျိလၢအိၣ်သူၣ်လီၤကစၢ်ယွၤအဘီအမုၢ်အဃိဒီး ဘၣ်မၤလိန့ၣ်မ့ၢ်တၢ်လၢအကီခဲဝဲကစီဒီ, ဘၣ်ဆၣ်သနာ်က့ဒီး ကစၢ်ခရံာ်ဒုးဟ့ၣ်ပလီၢ်ပှၤလၢကျဲအါမံၤအါကပၤလီၤ. တၢ်တၢတခါလၢပကမၤလိဘီမုၢ် တၢ်ဆိၣ်ဂ့ၤအကျဲတၢတခါန့ၣ် ဖဲအဆၢဖိ 32 မုၢ်ကၢတဲလီၤ. သိလၢအစၢ်တဖုဧၢ, ပျံၤတၢ်တဂ့ၤ. တၢ်ကါဒိၣ်တၢ်ကတၢၢ်ကိးတံၢ်တခါလၢမ့ၢ်ဝဲဒၣ်ပျံၤတၢ်တဂ့ၤ. ဘၣ်မနုၤအဃိပျံၤတၢ်တဂ့ၤလဲၣ်, ဆူညါန့ၣ်တဲဝဲဒၣ် ဘၣ်ပာ်အသးလၢအကဟ့ၣ်လီၤသုလၢဘီမုၢ်န့ၣ်လီၤ. တၢ်လၢဟီၣ်ခိၣ်အဘီမုၢ်န့ၣ် ပှၤကညီတပျံၤဘၣ်. မ့မ့ၢ်မူခိၣ်အဘီမုၢ်န့ၣ် ပှၤကညီပျံၤ. ဘၣ်မနုၤလဲၣ်န့ၣ် ပတထံၣ်စိအကဒု, ပတထံၣ်စိတၢ်မၤအသးနီတဂၤဘၣ်အဃိဒီး ပပျံၤအီၤ. ဘၣ်မနုၤလဲၣ်န့ၣ် ပကမၤန့ၢ်ဘၣ်ဘီမုၢ်အံၤလၢကစၢ်ယွၤဟ့ၣ်သါပှၤန့ၣ်ဒီး ပကဘၣ်အိၣ်ဒီးတၢ်ဟ့ၣ်လီၤသး အိၣ်ဒီးအသူးအသးတၢ်တူၢ်ဆါခီၣ်ဆါသးသ့ၣ်တဖၣ်အဃိဒီး တနါစိၤလၢပဒိးပဂုာ်လိာ်ဘါထုဘၣ်နီၤ. မ့မ့ၢ်လၢဟီၣ်ခိၣ်အဘီအမုၢ်ဒီး ပသးလီကီပဂုာ်လိာ်ဘါထု အ့ၣ်လိာ်ဝးလိာ်သး, ခဲကနကမၤန့ၢ်တၢ် ခဲကနကမၤန့ၢ် ပဂုာ်လိာ်ဘါထုလၢ ပဘၣ်အိၣ်ထဲလၢပှၤကဂုာ်ဟံးန့ၢ်ပတၢ်လီၤ. မ့မ့ၢ်ကစၢ်ယွၤအတၢ်ကတဲာ်ကတီၤဘီမုၢ်လၢပဂီၢ်န့ၣ် ကျဲအဂ့ၤကတၢၢ်န့ၣ် တၢ်ကတိၤလၢတဲဒၣ်ပျံၤတၢ်တဂ့ၤ. တၢ်ဒိးပျံၤတၢ်တဂ့ၤန့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်, သိလၢအစှၤတဖုဧၢ, အခီပညီန့ၣ် ပှၤစူၢ်က့ၤနာ်က့ၤတၢ်တမ့ၢ်ပှၤအါဂၤဘၣ်, မ့ၢ်ဒၣ်ပှၤစှၤဂၤလီၤ. ဒီးကစၢ်ခရံာ်စံးစ့ၢ်ကီးလၢ ပှၤလၢကလဲၤနုာ်ဆူဘီမုၢ်အပူၤန့ၣ် တမ့ၢ်ပှၤအါဝဲဂီၢ်ဝဲဘၣ်. ဘၣ်န့ၣ်န့ၣ် ကစၢ်ခရံာ်တဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် တၢ်ဃု ပှၤလၢဘၣ်တၢ်ကိးန့ၣ်အိၣ်အါမး, ဘၣ်ဆၣ်ဒီးပှၤလၢဘၣ်တၢ်ဃုထၢအိၣ်ထဲစှၤဂၤဧိၤလီၤ. အဃိဒီးပထံၣ်ဘၣ်ဖဲအံၤန့ၣ် ပာ်ဖျါထီၣ်န့ၢ်ပှၤ ဖဲလံာ်လူၤကၣ်အဆၢဒိၣ် 12 အဆၢဖိ 32, သိလၢအစှၤတဖုဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ဘၣ်ပာ်ယွၤအသးလၢအကဟ့ၣ်လီၤသုလၢဘီမုၢ်န့ၣ်လီၤ. ခံခါတခါန့ၣ် မၤန့ၢ်ထၢၣ်လၢအတလီၤလံၤဘၣ်. မၤန့ၢ်ထၢၣ်လၢအတလီၤလံၤဘၣ်. အဝဲန့ၣ်မ့ၢ်ကီးဖဲ လူၤကၣ်အဆၢဒိၣ် 12 အဆၢဖိ 33 န့ၣ် ပာ်ဖျါထီၣ်န့ၢ်စ့ၢ်ကီးပှၤလီၤ. ပတၢ်အိၣ်မူန့ၣ် ပသးလီကီတၢ်ဒၣ် တၢ်လၢအဂ့ၤ တၢ်လၢအကျၢၤလီၤ. ထၢၣ်စ့ၢ်ကီးန့ၣ် ပသးလီကီလၢအခံသုတထူၣ်ဖျိတဂ့ၤ လၢဟီၣ်ခိၣ်န့ၣ် ထၢၣ်ခံမံၤထူၣ်ဖျိန့ၣ် ပတၢနုာ်တၢ်န့ၣ် တၢ်လုၢ်ဒိၣ်ပှ့ၤဒိၣ်န့ၣ် ကလီၤတဲာ်ဝဲဒၣ်. အဃိဒီး ပကမၤန့ၢ်ထၢၣ်လၢအဂ့ၤအဂီၢ်န့ၣ် ခဲအံၤန့ၣ် လံာ်စီဆှံဒုးသ့ၣ်နီၣ်ထီၣ်ပှၤလၢ လၢသုကလဲၤနုာ်ဆူဘီမုၢ်အပူၤန့ၣ် ပကဘၣ်ကျဲးစၢး ခီပညီလၢဟီၣ်ခိၣ်အံၤန့ၣ် တၢ်လၢပမၤန့ၢ်အီၤသ့ၣ်တဖၣ်န့ၣ် အိၣ်ဝဲအါမးလီၤ. ဘၣ်ဆၣ်သနာ်က့ဒီး လၢပကမၤန့ၢ်ထၢၣ်လၢ ကစၢ်ယွၤတၢ်ကတဲာ်ကတီၤပှၤန့ၣ် မ့ၢ်ပကတဲာ်ကတီၤသးကစီဒီဧါ. ပက့ၤဆူကစၢ်ယွၤအခီၣ်ထံးမဲာ်ညါန့ၣ် ပထၢၣ်ခံမံၤထူၣ်ဖျိန့ၣ် ပကတၢနုာ်တၢ်မနုၤလဲၣ်. ပတၢနုာ်တၢ်တသ့ဘၣ်. ပထၢၣ်န့ၣ် ပတၢ်ညၣ်ပြဲ ထၢၣ်မ့ၢ်ညၣ်ပြဲမ့ၢ်လီၤလံၤန့ၣ် ပသ့ၣ်ညါလၢပပၢနုာ်တၢ်န့ၣ် ကလီၤတဲာ်ကွံာ်ဝဲဒၣ်. အဃိဒီးကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤ မၤန့ၢ်ထၢၣ်လၢ အခီပညီလၢအတလီၤလံၤဘၣ်, မ့ၢ်တလီၤလံၤဘၣ်ဆိဒီး ညၣ်ပြဲဝဲတန့ၢ်ဘၣ်. ပမ့ၢ်တၢနုာ်တၢ်လၢအပူၤသနာ်က့ အဝဲန့ၣ် ပသ့ၣ်ညါလၢတၢ်တဟါမၢ်ဘၣ်. အဝဲဒၣ်ပာ်ဖျါထီၣ်ဝဲဒၣ်အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်အိၣ်ဘှံးဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်လီၤ. တၢ်မၤအသးလၢမုၢ်မဆါတနံၤအံၤ ပဝဲ ပတဲဒၣ်လၢ သူၣ်လၢသးအဂ့ၢ်လီၤ. သနာ်က့ဒီး လၢနီၢ်ခိန့ၣ် စဲဘူးဃာ်ပှၤလီၤ. ယတဲယသကိးသ့ၣ်တဖၣ်န့ၣ် အခဲအံၤန့ၣ် ဟီၣ်ခိၣ်လုၢ်ဘၢယၤ, ဘၣ်မနုၤလဲၣ်န့ၣ် ဘၣ်မနုၤဟီၣ်ခိၣ်လုၢ်ဘၢယၤလဲၣ်. ယမၤန့ၢ်ယလံၤဖိအသီတဂၤ, အဝဲလဲၤအိၣ်ဝဲလၢပီတီဖဲန့ၣ်, ဒီးအမိၢ်န့ၣ်ပျံၤတၢ်, စးထီၣ်လၢယဒိၣ်ဖုပှၢ်သံဝဲအလီၢ်ခံန့ၣ် ယဒ့ၣ်မုၣ်န့ၣ် သဲသးပျံၤတၢ်, လၢညါသးတပျံၤတၢ်ဘၣ် ခဲသးပျံၤတၢ်အဃိဒီး ယဘၣ်လဲၤအိၣ်ဒီးအီၤလီၤ. ယလဲၤဒီးအီၤဖဲန့ၣ်အဃိန့ၣ်ဒီး ဂီၤထီၣ်သၢတၢ်ဘူၣ်တၢ်ဘါန့ၣ် လဲၤဘၣ်တတုၤဘၣ်အဃိဒီး ယတဲလၢအဝဲန့ၣ် တၢ်မ့ၢ်တၢ်တီလီၤ. အဃိဒီး သုတၢ်လုၢ်ဒိၣ်ပှ့ၤဒိၣ်အလီၢ်န့ၣ် သုသးသမူအိၣ်လီၤ. ဖဲန့ၣ် အိၣ်စ့ၢ်ကီးဒီးထီသဒု, အိၣ်စ့ၢ်ကီးဒီးဆီတဘ့ၣ်ခံဘ့ၣ်, အဃိဒီးပဘၣ်ကွၢ်ထွဲ, အဝဲမ့ၢ်စ့ၢ်ကီးဒီးတၢ်ထုဃုတမံၤလီၤ. မ့မ့ၢ်ဒ်န့ၣ်ဒီး ပှၤလၢအတၢ်အိၣ်အါအါဂီၢ်သ့ၣ်တဖၣ်န့ၣ် တဘၣ်ယိၣ်ဧါ, ဘၣ်ယိၣ်, လၢတဘၣ်ယိၣ်ဝဲဒၣ်အဃိန့ၣ်လီၤ. ကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤ, ပတၢ်လုၢ်ဒိၣ်ပှ့ၤဒိၣ်အလီၢ်န့ၣ် ပသးသမူအိၣ်ဖဲန့ၣ်လီၤ. တၢ်ဂ့ၢ်သၢခါတခါန့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ် ကံၢ်စူၢ်သုးယီၢ်ဒ့ အိၣ်ဒီးမ့ၣ်အူဒုလၢအကဲကပီၤ, အိၣ်ဒီးမ့ၣ်အူဒုလၢအကဲကပီၤ, တၢ်လၢမ့ၣ်အူဒုန့ၣ် ကဘၣ်ကဲကပီၤ, ပကွၢ်ဖဲလံာ်လူၤကၣ်အဆၢဒိၣ် ကံၢ်စူၢ်သုးယီၢ်ဒ့အိၣ်ဒီး မ့ၣ်အူလၢအကဲကပီၤန့ၣ် မးသဲအဆၢဒိၣ် 5 အဆၢဖိ 15 ဖဲန့ၣ် ပကထံၣ်ဘၣ်လၢပာ်ဖျါထီၣ်ဝဲဒၣ် တၢ်လၢပှၤဒွဲၣ်ထီၣ်မ့ၣ်အူဒၢန့ၣ် ပှၤတပာ်လၢတၢ်ဖီလာ်နီတဂၤဘၣ်. ဒ်သိးပှၤကထံၣ်တၢ်ကပီၤအဃိဒီးပှၤပာ်လၢတၢ်ကပီၤလီၤ. အဃိဒီးပဝဲဒၣ်ပှၤခရံာ်ဖိပတၢ်အိၣ်မူန့ၣ် ပကဘၣ်ကပီၤထီၣ်လၢတၢ်လီၢ်လၢအဘၣ် တဘျီဃီကဲပှၤခရံာ်ဖိသနာ်က့ဒီး ပကပီၤလၢတၢ်ခံ တၢ်လၢအတလီၤဘၣ်ကျဲတဘၣ်အဃိဒီး ပတၢ်ကပီၤန့ၣ် တကဲဘျုးကဲဖှိၣ်အိၣ်ဝဲဒၣ်အါမး. အဝဲမ့ၢ်ဒၣ်ကစၢ်ခရံာ်သ့ၣ်ညါဝဲဒၣ်တၢ်ကမၤအသးအဃိဒီး ဒုးသ့ၣ်နီၣ်ထီၣ်က့ၤဝဲဒၣ်အပျဲၢ်အဘီၣ်ဒီးပဝဲအနၢ်ယၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးမ့ၣ်အူဒၢန့ၣ် ကဘၣ်အိၣ်လၢအလီၢ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်စ့ၢ်ကီးန့ၣ် ပကဘၣ်ကပီၤန့ၣ် ဘၣ်ကပီၤလၢအလီၢ်ဘၣ်ကျဲဘၣ်စ့ၢ်ကီးန့ၣ်လီၤ. အဝဲမ့ၢ်ဒၣ် တၢ်ဂ့ၢ်သၢခါတခါလၢ ပလံာ်စီဆှံအတၢ်ပာ်ဖျါအသိးလီၤ. ဒီးတၢ်ဂ့ၢ်လွံၢ်ခါတခါန့ၣ် တဲခိးကွၢ်လၢ်ကစၢ်ခရံာ်အကျဲ, ခိးကွၢ်ကစၢ်ခရံာ်အကျဲ အဝဲန့ၣ်ပာ်ဖျါဒၣ် မုၢ်ဟါဧါ မုၢ်နၤဧါ, ဖးဖီမုၢ်ဧါ သကွၢ်မုၢ်ဧါန့ၣ် ပတသ့ၣ်ညါဘၣ်. ပကွၢ်ဖဲလံာ်မးသဲအဆၢဒိၣ် 25 ဖဲန့ၣ် ပကထံၣ်ဘၣ် ဒီးကစၢ်ခရံာ်အတၢ်တဲဝဲဒၣ်လၢမုၣ်ကနီၤ 18 ဂၤအဂ့ၢ် ပာ်ဖျါထီၣ်ဝဲတြူာ်ကလာ်ဖဲန့ၣ် လၢတၢ်အိၣ်ကတဲာ်ကတီၤသး ဒီးလၢတၢ်ခိးကွၢ်လၢ်ကစၢ်ခရံာ်အကျဲ အဂ့ၢ်အကျိၤသ့ၣ်တဖၣ်လီၤ. ဒီးလူၤကၣ်အဆၢဒိၣ် 19 အဆၢဖိ ဖဲန့ၣ်န့ၣ် ပကထံၣ်ဘၣ်လၢပာ်ဖျါဒၣ် စီၤၡဃဲ အတၢ်အိၣ်မူ အဝဲမ့ၢ်ပှၤတဂၤလၢ အကွၢ်လၢ်ကစၢ်ခရံာ်အကျဲစ့ၢ်ကီးလီၤ. အဝဲကဲဒိၣ်ကဲပှၢ်လီၤ, ထူးတီၤလီၤ, အိၣ်ဒီးအစိအကမီၤလီၤ. ဘၣ်ဆၣ်သနာ်က့ဒီး တမ့ၢ်တၢ်မံသူၣ်ကျၢၤသးဘၣ်အဃိဒီး အဝဲခိးကွၢ်လၢ်ကစၢ်ခရံာ်အကျဲ, တုၤမ့ၢ်ကစၢ်ခရံာ်ဟဲန့ၣ်ဒီး ဒ်ကမၤန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ်ဒီး အဝဲဃုကျဲလၢအဘၣ်, ကျဲလၢအဘၣ် နမ့ၢ်အိၣ်လၢနလီၢ်လီၢ်ဒၣ်လဲာ်န့ၣ် တမ့ၢ်လၢ နကမၤန့ၢ်ဘၣ် တၢ်ဆိၣ်ဂ့ၤလၢကစၢ်ယွၤတၢ်ကတဲာ်ကတီၤဘၣ်အဃိဒီး အဝဲဃုဝဲကျဲလၢအဘၣ်ဘၣ်လဲၣ်န့ၣ် အနီၢ်ဖုၣ်, အနီၢ်ဖုၣ်တကဆၢထၢၣ်ပှၤအကျါန့ၣ် ကစၢ်ခရံာ်ကထံၣ်နၤ, ဒီးကစၢ်ခရံာ်ကထံၣ်နၤဘၣ်မၤလီၤဆီနသး, မ့ၢ်အိၣ်ဒီးဒ်သိးပှၤပတီၢ်မုၢ်ဆၢထၢၣ်လၢတၢ်မဲာ်ညါနာ်က့ဘၣ်သ့ၣ်သ့ၣ်န့ၣ် တလီၤဆီဘၣ်အဃိဒီး အဝဲထီၣ်လၢသ့ၣ်ခံ, ထီၣ်ဝဲဒၣ်လၢသ့ၣ်ခံ, ပာ်ဖျါထီၣ်ဝဲဒၣ်အတၢ်အိၣ်မူန့ၣ် ပကဃုကစၢ်ခရံာ်န့ၣ် ပဘၣ်ပတၢ်အိၣ်မူန့ၣ် ဘၣ်မ့ၢ်တၢ်လၢအဘၣ်လီၤဆီန့ၢ်ပှၤပှၤဂၤဒ်, ဒ်သိးပိာ်မၣ်န့ၣ်သ့ဘၣ်ဘၣ်လဲၣ်. လၢတၢ်န့ၣ်အခိၣ်ဃိဒီးအဂၤသ့ၣ်တဖၣ် အပျဲၢ်အဘီၣ်အါဂၤတဲဝဲဒ်လဲၣ်, ဘၣ်မနုၤအဃိသးလဲၤလၢပှၤတၢ်ဒဲးဘးဖိ, ပှၤဃ့သဲပှၤတၢ်ဒဲးဖိတဂၤဟံၣ်လဲၣ်. ကစၢ်ခရံာ်ထံၣ်သ့ၣ်ညါဝဲဒၣ်ကမျၢၢ်ခဲလၢာ်န့ၣ် သုတၢ်ပာ်သးဒ်န့ၣ်အဃိ ကစၢ်ခရံာ်တသုးဘူးအသးဆူပှၤကမျၢၢ်သ့ၣ်တဖၣ်အအိၣ်ဘၣ်. မ့မ့ၢ်တခီန့ၣ် ပှၤလၢအလီၤဆီလၢမ့ၢ်စီၤၡဃဲအံၤန့ၣ်ဒီး သုထံၣ်လၢမ့ၢ်ပှၤတၢ်ဒဲးဘးဖိသနာ်က့ဒီး အဝဲဒ်သိးကထံၣ်ယၤအဂီၢ်န့ၣ် ဃုဝဲဒၣ်ကျဲ, အဃိဒီးတၢ်အိၣ်မူန့ၣ်လီၤဆီအဃိဒီးကစၢ်ခရံာ်တဲလဲၣ်, တၢ်အုၣ်က့ၤခီၣ်က့ၤတုၤလၢနဟံၣ်ပူၤ ဒီး ယဲၢ်ခါတခါန့ၣ် တဲဒၣ် ဆိးသီ, ဆိးသီ, အဝဲအံၤန့ၣ် လံာ်မးသဲ 25 စ့ၢ်ကီးန့ၣ် ပာ်ဖျါထီၣ်န့ၢ်ပှၤနီၤ, ပဘၣ်အိၣ်ခိးဆိးသီ, တၢ်လၢတၢ်ဆိးသီစံးတၢ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးလီၤ. ပဲာ်ဒိမံဧါ, နဲဒိမံန့ၣ် တုၤမ့ၢ်နတဲလၢ နကဆိးသီအနၢ်န့ၣ် တၢ်မံလီၤဘၣ်နၤ, တုၤမ့ၢ်နမံတရ့န့ၣ် လဲၤဖးထီကွံာ်လီၤ. အဃိဒီး ကစၢ်ခရံာ်ကလဲၤဘါထုကဖၣ်တၢ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် အိၣ်ခိးကဒိၣ်ကလုၢ်ယၤဖဲအံၤ, ယကလဲၤထီၣ်ဒီးဘါထုကဖၣ် မ့ၢ်ဝံၤဒ်ကဲက့ၤ, ကစၢ်ခရံာ်လဲၤထီၣ်အဆၢကတီၢ်န့ၣ် အဝဲသ့ၣ်မံဆူၣ်မံခ့လီၤ. တဘျီမံခ့ ခံဘျီမံခ့ သၢဘျီမံခ့လီၤ. ကစၢ်ခရံာ်တတဲအါလၢၤဘၣ်နီၤ, သ့ၣ်ညါဝဲနီၤ, တၢ်ကဟ့ၣ်လီၤယၤဆၢကတီၢ်န့ၣ် ဘူးထီၣ်လံ. အဃိဒီးသုကြၢးဘါထုကဖၣ်စၢၤလၢယဂီၢ်, ဘၣ်မနုၤလဲၣ် တၢ်တူၢ်ဘၣ်ခီၣ်ဘၣ်လၢယတူၢ်အံၤန့ၣ် ကီကီခဲခဲဝဲဒၣ်ဒိၣ်မးလီၤ. ဘၣ်ဆၣ်သုဘါထုကဖၣ်စၢၤ ထဲတနၣ်ရံၣ်ဒၣ်လဲာ်တကဲဘၣ်အဃိဒီး ကစၢ်ခရံာ်တဲဖဲဒၣ်ဆၢကတီၢ်လၢသုဂီၢ်န့ၣ် မံဒီးဘူးအသး, ပှၤဟီၣ်ခိၣ်ဖိအတၢ်မိၣ်န့ၢ်သးလီၤ, ပှၤဟီၣ်ခိၣ်ဖိအတၢ်အဲၣ်ဒိး မံဒီးဘူးအသး. အဃိဒီးပဝဲဒၣ်နၤယၤသ့ၣ်တဖၣ်အံၤန့ၣ် ကစၢ်ခရံာ်ကတဲပှၤထီဘိလၢမံဒီးဘူးအသး, ပမ့ၢ်မံအိၣ်ဘူးအသးဒၣ်ပတၢ်န့ၣ် ကစၢ်ခရံာ်ကဟဲ ပတသ့ၣ်ညါဘၣ်နီၤ. အဃိဒီးပတဆိးသီန့ၣ် ပသ့ၣ်ညါလၢပမၤန့ၢ်တၢ်ဆိၣ်တသ့ဘၣ်နီၤ. မးသဲအဆၢဒိၣ် 25 အဆၢဖိ 13 တဲဝဲဒၣ် ပဘၣ်အိၣ်ခိးဆိးသီနီၤ, ဆိးသီကွၢ်လၢ်ကစၢ်ခရံာ်ကဟဲအကျဲအဆၢကတီၢ်အနၣ်ရံၣ်ဖဲလဲၣ် ပတသ့ၣ်ညါဘၣ်. ကဟဲလၢဖးဖီမုၢ်ဧါ သကွၢ်မုၢ်ဧါ မ့ၢ်ကံတၢ်နၤ ပတသ့ၣ်ညါဘၣ်အဃိနီၤ, မ့တမ့ၢ်ဘၣ်လၢ ပကခိးကွၢ်လၢ်ကစၢ်ခရံာ်အကျဲဒ်ဖဲဒၣ်ပသးလီၤ. ဘၣ်ဆၣ်သနာ်က့ဒီး ဒ်ပတဲတ့ၢ်မုၢ်ကၢၢ်အသိးလီၤ. အဝဲအံၤမ့ၢ်ဒၣ်တၢ်ဘီမုၢ်အတၢ်ဆိၣ်ဂ့ၤအကျဲအဃိဒီး ကဘၣ်ဃုန့ၣ်မ့ၢ်တၢ်လၢအကီလီၤ. မ့မ့ၢ်ဘၣ်ဖုလၢဟီၣ်ခိၣ်အတၢ်ဆိၣ်ဂ့ၤန့ၣ် ပကဆိးသီသပှၢ်တၢၢ်လီၤ. ပှၤတဂၤန့ၣ် ကဟဲသးကဟ့ၣ်ယၤထူတကိၢ်လိာ်လီၤ. တနၤညံၤလီၤ. ဘၣ်ဆၣ်ဒီးတတဲဝဲနၣ်ရံၣ်ဘၣ်အဃိ, တတဲနၣ်ရံၣ်အဃိဒီးပကအိၣ်ခိးလီၤ. တဘျီန့ၣ်ဝဲဒၣ်ပၢ်တဂၤန့ၣ် အဖိဝဲဒၣ်သၢဂၤ, အဝဲမၤန့ၢ်အဖိသၢဂၤန့ၣ် တၢ်လၢလၢာ်ဆ့ဆ့လီၤ. ဒီးအဖိသၢဂၤန့ၣ် အခီပညီလံာ်လူၢ်ချိဆါလဲၤဒၣ်တၢ်အိၣ်ဒၣ်တၢ်အီၣ်ဒၣ်တၢ်လီၤ. ဘၣ်မနုၤလဲၣ်န့ၣ် အပၢ်မၤန့ၢ်အတၢ် သကိးသ့ၣ်တဖၣ်တဲအံၤ, သုပၢ်သးပှၢ်ထီၣ်လံဒီး သုတမၤစၢၤတၢ်ဘၣ်မနုၤလဲၣ်. အိၣ် ပပၢ်မၤတဂၤန့ၣ် ပအီၣ်မးတလၢာ်ဘၣ်. ဒီးအပၢ်ကနၣ်ဝဲဖိသ့ၣ်တဖၣ်အံၤ ဘၣ်မၤဒ်လဲၣ်. တသ့ၣ်ညါဖံးသ့ၣ်ညါမၤလၢၤဘၣ်အဃိဒီး တဲဝဲဒၣ်ဖိသၢဂၤအံၤ ယကတဲကးသု, ယခူၣ်လီၤဃာ်တၢ်ထူးတၢ်တီၤလၢ ဟံၣ်, အခီပညီကရၢၢ်ပူၤဖဲအံၤ, ကရၢၢ်ပူၤဖဲအံၤအဃိဒီး မုၢ်တနံၤလၢယတအိၣ်က့ၤအလီၢ်ခံ, သုအီၣ်စၢၤတၢ်မ့ၢ်တအိၣ်လၢၤဘၣ်န့ၣ် လဲၤခူၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢယပာ်ဃာ်လၢဟီၣ်ခိၣ်အဖီလာ်. ဘျီန့ၣ် အဝဲသးခုန့ၣ် ခီဖျိလၢအတၢ်ထူးတၢ်တီၤအိၣ်အါအါဂီၢ်ဂီၢ်အဃိဒီး အပၢ်တဲဒၣ်ဝဲန့ၣ် ကနၣ်ဝဲဒီးဝံၤလီၤ. တုၤဆၢကတီၢ်ဘၣ်လၢအဝဲသ့ၣ်အီၣ်ဝဲအီၣ်အီၣ် အပၢ်သံဝဲလီၢ်ခံန့ၣ် အီၣ်အီၣ်တၢ်ထူးတၢ်တီၤလၢာ်လံ. ဟါဟါဘျီကီၢ်လၢာ်မဲာ်ဒီပုၢ်ဝဲၢ်သၢဂၤဝံၤ ဘျီပပၢ်တအိၣ်ဘၣ်မၤဒ်လဲၣ်. ပမၤတဘၣ်လၢၤဘၣ်. ပပၢ်အိၣ်အခါန့ၣ် ပတမၤတၢ်ဘၣ်, ပပၢ်မၤန့ၢ်ပှၤခဲလၢာ်ခဲဆ့လီၤ. သ့ၣ်နီၣ်ထီၣ်က့ၤ အပၢ်တချုးသံအခါတဲဝဲဒၣ်လၢသးခူၣ်လီၤန့ၣ် ပှၤတၢ်ထူးတၢ်တီၤအိၣ်လၢဟီၣ်ခိၣ်ဖီလာ် လၢကရၢၢ်ပူၤ, ဒီးပတသံကွၢ်အီၤဘၣ်မ့ၢ်တခူၣ်လီၤလၢဖဲလဲၣ်. အဃိဒီး ဟါတလီၤဆီဘၣ်ဒီပုၢ်ဝဲၢ်သၢဂၤလီၤ မၤတဘၣ်ဘၣ် ဟံးထီၣ် ထါဖျါတဂၤတဘ့ၣ်တဂၤတဘ့ၣ်ခူၣ်လီၤ ခူၣ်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 ဝဲဒၣ် ကရၢၢ်ဘံၣ်ဒီတဘျုးလံ တထံၣ်ဝဲဘၣ်. ဘျီန့ၣ်လၢခံန့ၣ် ဆ့ၣ်နီၤဒီပုၢ်ဝဲၢ်သၢဂၤတဲဒၣ်ဘၣ်မၤဒ်လဲၣ် ပဃုတဘၣ်လၢၤဘၣ်အဃိဒီး ကွၢ်ဝဲဒၣ် အခဲအံၤမ့ၢ်ပကရၢၢ်ဝံၤလၢပဖျါလီၤတၢ်သ့ၣ်တဖၣ်အံၤန့ၣ် ဟီၣ်ခိၣ်ကဖှူက့ၤဒိၣ်မး ပမ့ၢ်သူၣ်လီၤစပံးသးန့ၣ် ကဂ့ၤလီၤ. ဖဲန့ၣ်ဒီပုၢ်ဝဲၢ်သၢ ပကသူၣ်လီၤစပံးသး. ဖဲန့ၣ်အဝဲသ့ၣ်သူၣ်လီၤဝဲဒၣ်စပံးဘျီဃီန့ၣ် ဆၢကတီၢ်ဘၣ်စပံးသ့ၣ်တဖၣ် မဲထီၣ်သးဒီးဘျီန့ၣ် အိၣ်ဖျါထီၣ်ဝဲန့ၣ် ဒီပုၢ်ဝဲၢ်သၢကွၢ်လိာ်မဲာ်တဲဒ်လဲၣ်. အခဲအံၤမ့ၢ်ဒၣ်ပပၢ်လၢ အပာ်လီၤန့ၢ်ပှၤတၢ်ထူးတၢ်တီၤသ့ၣ်တဖၣ် ပမၤန့ၢ်အီၤလံန့ၣ်လီၤ. အဃိန့ၣ် တၢ်ခိးဆိးသီန့ၣ်မ့ၢ်တၢ်လၢအကါဒိၣ်ဝဲဒၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. လီၤလၢ ဃုကါတကါန့ၣ် တၢ်အိၣ်ကတဲာ်ကတီၤသး ဒ်သိးဆၢကတီၢ်လၢသုတလဲၤပူၤပှၤတဂ့ၤ. အိၣ်ကတဲာ်ကတီၤသးဆၢကတီၢ်ဒ်သိးသုတလဲၤပူၤကွံာ်ပှၤတဂ့ၤ. ဆၢကတီၢ်နၣ်ရံၣ်မ့ၢ်တၢ်လၢအကါဒိၣ်ဝဲ, ပဝဲပအိၣ်လၢကီၢ်ပယီၤပူၤတၢ်ဆၢကတီၢ်ပတပာ်ကဲကဲစီဘၣ်, ပတပာ်ကဲကဲစီဘၣ်အဃိဒီး အမိၢ်ကၠံ မ့ၢ်သးလဲၤဘါယွၤလၢပှၤဟံၣ်န့ၣ် ကတဲာ်ကတီၤဆိပာ်စၢၤသးနၣ်ရံၣ်တဘၣ်ဒီး ပကလဲၤဆိဒဲး, အံၤတဲနသးဆှၢတၢ်ဘၣ်, ပတဆှၢတၢ်ဘၣ်နာ်က့ဘၣ်လဲၤဆိဒဲး, အဝဲတဲတဲကနဲကနီၣ်ဃုာ်သရၣ်သမါရၢန့ၣ်, သရၣ်သမါရၢမး, တၢ်ဆၢကတီၢ်တပာ်လုၢ်ပာ်ကဲဘၣ်အဃိဒီးဟဲဝဲစဲးခံ, ဒီးယဲဒၣ် ယသူညီနုၢ်တၢ်ကတိၤတခါ သရၣ်သမါလၢအဟဲဆိပာ်စၢၤသ့ၣ်တဖၣ်န့ၣ်, သုမ့ၢ်အိၣ်လၢပျဲၢ်စီၣ်ခိၣ်န့ၣ်အိၣ်, တဘၣ်စံၣ်လီၤတဂ့ၤ. သရၣ်လၢဟဲလီၢ်ခံသ့ၣ်တဖၣ်န့ၣ် အလီၢ်ကအိၣ်ဒၣ်ဝဲလၢလီၢ်ခံ, သုစံၣ်လီၤဖဲန့ၣ် သရၣ်ဘါထုကဖၣ်, ဟံၣ်ဖိဃီဖိပာ်ဖျါထီၣ်တၢ်ထုကဖၣ်အဂ့ၢ်ဧါ, လၢအံၤန့ၣ်မ့ၢ်သရၣ်စံၣ်တဲၤတဲလီၤတၢ်, သရၣ်တဂၤဟဲလီၤန့ၣ်အံၤ အဝဲမ့ၢ်သရၣ်ဒိၣ်အံၤ အဝဲအသးပှၢ်, အစံၣ်လီၤ ရူၢ်ရၢ ပှၤကွၢ်သရၣ်ထီၣ်တဂၤ သရၣ်စံၣ်လီၤဘျီန့ၣ် ကမျၢၢ်ရၢကနၣ်တၢ်န့ၣ် အသးဘၣ်တံာ်တာ်ဝဲဒၣ်န့ၣ်လီၤ. အဃိဒီး တၢ်ဆၢကတီၢ်န့ၣ်မ့ၢ်တၢ်လၢအကါဒိၣ်ဝဲဒၣ် လၢပကဘၣ်ပာ်သူၣ်ပာ်သးလီၤ. ပမ့ၢ်တအိၣ်ကတဲာ်ကတီၤတၢ်ဆၢကတီၢ်အဖီခိၣ်န့ၣ် ပသးမၤဒ်လဲၣ်. ပကဖဲခုလီၤ ပဃဲၤတအိၣ်ဘၣ်. ပကွၢ်ဒုးတၢ်လီၤန့ၣ် ပထဲးဒိၣ်ဘၣ်, ပကျီၢ်ဒိၣ်ဘၣ်, နသးမၤဒ်လဲၣ်. အဃိဒီးတၢ်လၢပကမၤတခါန့ၣ် တၢ်အိၣ်ကတဲာ်ကတီၤန့ၣ်ဘၣ်အိၣ်ဝဲဒၣ်, အိၣ်ကတဲာ်ကတီၤမ့ၢ်တအိၣ်န့ၣ် ပသ့ၣ်ညါလၢတၢ်ဖံးတၢ်မၤန့ၣ် ကဲထီၣ်လိၣ်ထီၣ်တသ့ဘၣ်. အဝဲမ့ၢ်ဒၣ် တၢ်ဒုးသ့ၣ်နီၣ်ထီၣ်ပှၤခရံာ်ဖိသ့ၣ်တဖၣ်, ပပှၤအိၣ်ကတဲာ်ကတီၤသးလၢပကမၤန့ၢ်ဘၣ်တၢ်မူအထူအယိာ်အဂီၢ်န့ၣ် နအိၣ်ကတဲာ်ကတီၤသးထဲလဲၣ်. ယၤဒုး ယတၢ်လိၣ်အါမး, ယတၢ်အိၣ်ကတဲာ်ကတီၤသးတအိၣ်ဘၣ်အဃိဒီး ယနာ်လၢကစၢ်ယွၤ တၢ်ဆၢကတီၢ်မ့ၢ်ဘၣ်ဘၣ်ဖုးန့ၣ် ပှၤသံကွၢ် နအိၣ်ကတဲာ်ကတီၤသးထဲလဲၣ်လံလဲၣ်န့ၣ် ယဖြေဆၢတဘၣ်ဘၣ်. အဃိဒီး အိၣ်ကတဲာ်ကတီၤသးလၢပကလဲၤပကန့ၢ်အဘီအမုၢ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဖဲလံာ်မၢ်ကူးအဆၢဒိၣ် 12, အဆၢဖိ 32 ဒီးဆူညါန့ၣ် ကစၢ်ခရံာ်ကတိၤတၢ်ဘၣ်ဃးဝဲဒၣ်ဒီး ပှၤထူးပှၤတီၤတဂၤ, ပှၤထူးပှၤတီၤတဂၤန့ၣ် ဖဲအဝဲလဲၤ အခီပညီလဲၤဖျါဘၣ်လၢတၢ်ကပၤန့ၣ် နၢ်ဟူဝဲဒၣ်ကစၢ်ခရံာ်စံၣ်တဲၤတဲလီၤတၢ်, တဘျီဃီန့ၣ် အဝဲဆူကစၢ်ခရံာ်အအိၣ် သံကွၢ်ဝဲဒၣ် တၢ်မၤလိလၢအကါဒိၣ်ကတၢၢ်လၢ မ့ၢ်ဖဲလဲၣ်တဘီလဲၣ်. သံကွၢ်ဝဲဒၣ် ဖဲန့ၣ်ကစၢ်ခရံာ်တဲပျးဝဲဒၣ်တၢ်ထူးတၢ်တီၤ, နဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ နသးဒီဖျၢၣ်ညါ နတၢ်ကူၣ်တၢ်ဆးတုၤအလၢာ် အဲၣ်ပှၤလၢနဃၢၤဒ်နအဲၣ်လီၤသးဒ်နအဲၣ်သိန့ၣ်တက့ၢ်. ဖဲန့ၣ်ပှၤထူးပှၤတီၤတဲလဲၣ်, ဘၣ်မးလီၤသရၣ်ဧၢ, အခီပညီန့ၣ်ဘၣ်လီၤ. ဖဲန့ၣ် ကတိၤသကိးကစၢ်ခရံာ်, ကစၢ်ခရံာ်တဲလဲၣ်, နတယံာ်ဘၣ်ဒီးယွၤအဘီအမုၢ်ဘၣ်. နတယံာ်ဘၣ်ဒီးယွၤအဘီအမုၢ်ဘၣ်. ဘူးထီၣ်မနုၤညါ ဘၣ်ဆၣ်တတုၤဒံးဘၣ်, တယံာ်, ဘၣ်ဆၣ်ဒီးတယံာ်ဘၣ်. တယံာ်ဘၣ်န့ၣ်အိၣ်ထဲလဲၣ်ဒုးတသ့ၣ်ညါဘၣ်. ဘၣ်ဆၣ်ဒီးလၢတၢ်ဆၢ တၢ်ဘၢၣ်စၢၤဝဲအံၤန့ၣ်ဒီး ပဘၣ်အိၣ်ကတဲာ်ကတီၤစ့ၢ်ကီးပသး ကတုၤလီၤ. သနာ်က့ဒီး ပမ့ၢ်တအိၣ်ကတဲာ်ကတီၤသးန့ၣ် ပမၤအီၤတန့ၢ်ဘၣ်. ယတဲတၢ်ဒိခါန့ၣ် တဘျီတဘျီလီၤ, မ့ၢ်ကဲထီၣ်တၢ်ဂံၢ်တၢ်ဘါလီၤ. တဘျီဃီန့ၣ် ပအိၣ်ဒီးဂံၢ်ဒီးဘါပနာ်န့ၢ်လီၤပသး, ပအိၣ်ဒီးပတၢ်သ့တၢ်ဘၣ်န့ၣ် ပနာ်န့ၢ်လီၤပသး. ပှၤဝဲအံၤန့ၣ် အတၢ်ဂံၢ်တၢ်ဘါဒိၣ်, ပှၤဝဲအံၤန့ၣ် မၤတၢ်မနုၤတသ့ဘၣ်န့ၣ် ပဆိကမိၣ်စံးအီၤအိၣ်ဝဲဒၣ်န့ၣ်လီၤ. အဃိဒီး တဲဝဲဒၣ် ပှၤဃ့ၢ်ပြၢတၢ်အိၣ်ဝဲတဂၤ, အဝဲဃ့ၢ်န့ၣ် နာမည်ကျော်, မင်းသမီးနာမည်ကြီး, မတၤမးဃ့ၢ်ပြၢတနၢၤဘၣ်. တနံၤဃီန့ၣ် ဖိၣ်ဃဲကွၢ်ဝဲဒၣ်အါ, ယဘၣ်လဲၤဃ့ၢ်ပြၢတဘီဧါ. ဘၣ်ဆၣ်ဒီးတချုး ဖိၣ်ဃဲတဂၤန့ၣ် ဃ့ၢ်ပြၢဒံးဘၣ်ဒီး ဃုထံၣ်သ့ၣ်ညါဝဲဒၣ် နီၢ်ပၤမုၣ်တဂၤအံၤ အတၢ်သးစဲမ့ၢ်တၢ်မနုၤလဲၣ်, အတၢ်အဲၣ်ဒိးမ့ၢ်တၢ်မနုၤလဲၣ်. အိ ပှၤဝဲအံၤအဲၣ်ဝဲဒၣ်ဖီနၤဧၢ, အဲၣ်ဝဲဒၣ်ဖီအဃိဒီး လၢခံန့ၣ် အဝဲတချုးလၢဃ့ၢ်ဒံးဘၣ်န့ၣ် အိၣ်ကတဲာ်ကတီၤသး သးကဃ့ၢ်ပြၢနီၢ်ပၤမုၣ်အါ ပှၤခဲလၢာ်န့ၣ် ကမၢကမၣ်, အ့ နီၢ်ပၤမုၣ်တဂၤအံၤမ့ၢ်ပှၤစဲနီၤ, နဲတဂၤမ့ၢ် နတကျၢတကျါဝဲ အိၣ်နသးလဲၤဃ့ၢ်ပြၢနီၢ်ပၤမုၣ် ပှၤစ့ဝံၤစါအီၤနီၤ, ပှၤသးစၢၢ်ဆၢလၢပကလဲၤကွၢ်ကီးလီၤ, ဆၢကတီၢ်ဘၣ်ပှၤလဲၤလီၤ, ပှၤလဲၤရုၢ်ရုၢ်လီၤ, ကွၢ်အီၤ ပှၤဒီးတဃ့ၢ်နီတဘျီဘၣ် သနာ်က့ဒီး သးကဃ့ၢ်ပြၢဝဲဒၣ်နီၢ်ပၤမုၣ်လီၤ. တဆံသၢန့ၣ်ဒီး ပှၤဟ့ၣ်လီၤတၢ်ကလုၢ်တဘီန့ၣ် ပှၤ ဖိၣ်ဃဲန့ၣ်ထီၣ်ဒီးဃ့ၢ်, ဖိၣ်ဃဲဃ့ၢ်နီၢ်ပၤမုၣ်ဝဲန့ၣ် အိ နဃ့ၢ်တမ့ၢ်လၢနကကျၢၤဘၣ်, ယလူၤနၤတတီၤန့ၣ် ယလူၤချုးလီၤ. ဖဲန့ၣ်န့ၣ် အဝဲတဃ့ၢ်ဝဲဘၣ် ကွၢ်ဖိၣ်ဃဲဃ့ၢ်အခံကတဒၢဝဲ သဖှိၣ်တဘျီဃီန့ၣ် ဘူးချုး ဘူးကကၠီၣ်ဖိၣ်ဃဲ ဖိၣ်ဃဲကွံာ်လီၤဖီတဒ့, ဟါ ကွၢ်ဖီတဒ့လဲၤလီၤကွံာ်လီၤ ဝဲလဲၤထၢထီၣ်ဝဲ, လဲၤထၢထီၣ်ဖိၣ်ဃဲဃ့ၢ်ဆူမဲာ်ညါ မၤဖဲန့ၣ် ဖီဆံဒ့သၢဒ့န့ၣ် ဖိၣ်ဃဲတုၤလၢဖီတၢၣ်ဒီးနီၢ်ပၤမုၣ်အိၣ်တ့ၢ်လၢခံလီၤ. တၢ်လၢယအဲၣ်ဒိးတဲန့ၣ်နီၤ တၢ်အိၣ်ကတဲာ်ကတီၤသး, နမ့ၢ်တသ့ၣ်ညါ နမၤတသ့နာ်က့ဒီး တၢ်အိၣ်ကတဲာ်ကတီၤသးမ့ၢ်အိၣ်န့ၣ် နမၤနၢၤတၢ်သ့နီၤ. အဃိဒီးပကလဲၤနုာ်ဆူဘီမုၢ်အပူၤန့ၣ် တၢ်အိၣ်ကတဲာ်ကတီၤသးန့ၣ် ကဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢခံကတၢၢ်တခါန့ၣ် တဲဒၣ် ပှၤကညီဖိခွါအံၤကဟဲဝဲလီၤ. မ့ၢ်ပဖးလၢ လံာ်လူၤကၣ်အဆၢဒိၣ် 12 အဆၢဖိ 40 ဖဲန့ၣ် မၤသးဒ်န့ၣ်ဒီး အိၣ်ကတဲာ်ကတီၤသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. အဝဲန့ၣ်တဲဒုးမုၢ်ကၢ်ဖိအသိးလံနီၤ, လၢလံာ်မးသဲ 25 ဖဲန့ၣ် ပာ်ဖျါထီၣ်ဝဲဒၣ်လၢမုၣ်ကနီၤ 12 ဂၤ, တၢ်အိၣ်ကတဲာ်ကတီၤသး မ့ၢ်တၢ်ဒ်လဲၣ်. ပမ့ၢ်တအိၣ်ကတဲာ်ကတီၤသးန့ၣ် ပမၤ ပသ့ၣ်ညါလၢပလူၤတၢ်ဆၢကတီၢ်တချုးဘၣ်နီၤ. အဃိဒီးပထံၣ်ဘၣ်လၢမုၣ်ကနီၤ 12 ဂၤဒုး ပနၢၤဘၣ်ထီဘိလီၤ. ဘၣ်ဆၣ်ဒီး တၢ်လၢပကြၢးဟံးန့ၢ် တၢ်လၢအဝဲသ့ၣ်အအိၣ်န့ၣ် မ့ၢ်ဒၣ်လၢတၢ်ပာ်ကဲနီၤ. တၢ်ပာ်ကဲမ့ၢ်တအိၣ်န့ၣ် ပသ့ၣ်ညါလၢ ပနုာ်လီၤဆူဘီမုၢ်ပူၤတသ့ဘၣ်. ခီဖျိလၢအယဲၢ်ဂၤန့ၣ် တပာ်ကဲဝဲတၢ်ဆၢကတီၢ်ဘၣ်, တပာ်လုၢ်ပာ်ပှ့ၤတၢ်ဆၢကတီၢ်ဘၣ်အဃိ, တၢ်ဆၢကတီၢ်လၢအအိၣ်ဒီးအီၤန့ၣ် ဒွဲၣ်ထီၣ်မ့ၣ်အူဒၢ သူၣ်ခုသးခု နံၣ်ကွဲၤပျီကဒီး လီၤဂာ်လၢအဝဲသ့ၣ်အိၣ်ယံၤလိာ်အသးန့ၣ် တအူကလံၤဘၣ်နီတဘျီဘၣ်နီၤ. တအူကလံၤနီတဘျီဘၣ်အဃိ ထံၣ်လိာ်အသးန့ၣ် ဒွဲၣ်ထီၣ်မ့ၣ်အူဒၢ ကတိၤသကိးတၢ်အူကလံၤသကိး ဆၢကတီၢ်ဘၣ်လၢဖးဖီမုၢ်ဃုကးလံ, အါ တဘျီဘၣ်မံတဘျါသၢနီၤ. ဖဲမံလီၤဆၢကတီၢ်ဒီး တၢ်ကလုၢ်သီၣ်လီၤ. မုၣ်ကနီၤလၢအိၣ်ကတဲာ်ကတီၤသးယဲၢ်ဂၤန့ၣ် ဆၢကတီၢ်ဘၣ်ဒုးဒွဲၣ်ထီၣ်အမ့ၣ်အူဒၢလီၤ. ဘၣ်ဆၣ်ဒီးအဝဲသ့ၣ်ယဲၢ်ဂၤလၢတၢ်တိကတဲာ်ကတီၤအသးန့ၣ် ပသ့ၣ်ညါလၢကစၢ်ခရံာ်ဟဲ, တၢ်လၢပိာ်ခွါဟဲ, သနာ်က့ဒီးတန့ၢ်ဘၣ်ဘၣ်. လၢခံန့ၣ် အိးထီၣ်န့ၢ်ယၤပဲတြီ ဘၣ်ဆၣ်သနာ်က့ဒီး တၢ်ကလုၢ်သဲးလဲၣ်, ယတသ့ၣ်ညါနၤဘၣ်. တြဲၤကးတံာ်ဃာ်သးလံ, တသ့ၣ်ညါနၤဘၣ်. အဃိဒီးပဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အံၤ လၢမုၢ်မဆါနံၤ ဘၣ်ကွၢ်ဆၢၣ်မဲာ်တၢ်မၤအသးသ့ၣ်တဖၣ် ပကဘၣ်အိၣ်ကတဲာ်ကတီၤတၢ်ကျဲအါမံၤအါကပၤလီၤ. တၢ်သူၣ်ကညီၤတၢ်သးကညီၤကဘၣ်အိၣ်စ့ၢ်ကီးလၢပပူၤလီၤ. တၢ်အဲၣ်ပှၤပှၤဖိလၢပပူၤလီၤ. တၢ်အဲၣ်ပှၤလၢပခိၣ်ပဃၢၤ, တၢ်အဲၣ်လၢပှၤလၢအဆံး, ပကစၢ်ခရံာ်တဲဝဲဒၣ် ပှၤဘၣ်ကီဘၣ်ခဲ, ပှၤဘၣ်ဖှီၣ်ဘၣ်ယာ်, ပှၤမၤတသ့အီၣ်တဘၣ်အိၣ်အါမး, မ့ၢ်ပကလဲၤမၤစၢၤဧါ. အဝဲကစၢ်ခရံာ်မၢလီၤပှၤ, သုမ့ၢ်မၤဘၣ်ပှၤဆံးကတၢၢ်လၢသုဒီပုၢ်ဝဲၢ်အကျါန့ၣ် မ့ၢ်ဒၣ်သုမၤဘၣ်ယၤလီၤ. အဃိဒီးတၢ်အံၤန့ၣ် ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢမ့ၢ်ဝဲဒၣ် ဘီမုၢ်တၢ်ဆိၣ်ဂ့ၤအကျဲလၢပကဘၣ်ဟံးန့ၢ်သကိးန့ၣ် တၢတခါန့ၣ် မ့ၢ်ဝဲဒၣ်လၢ ပျံၤတၢ်တဂ့ၤ, ပျံၤတၢ်တဆံခါတခါန့ၣ် ကံၢ်တူာ်ထီၣ်ယီၢ်ဒ့ဒီးအိၣ်ဒီးမ့ၣ်အူဒၢလၢအကဲကပီၤ. လွံၢ်ခါတခါန့ၣ် ခိးကွၢ်လၢ်ကစၢ်ခရံာ်အကျဲ, ယဲၢ်ခါန့ၣ် ဆိးသီ, ဃုခါန့ၣ် အိၣ်ကတဲာ်ကတီၤသး နွံခါတခါန့ၣ် ပှၤကညီဖိခွါအံၤ ကဟဲဝဲလီၤ. ကစၢ်ယွၤကဆိၣ်ဂ့ၤပှၤကိးနီၢ်ဒဲးတက့ၢ်. မ်တၢ်ဘျုး.